ဂဲၤကလံဒံ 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 ဂဲၤကလံဒံ, ဆါလးလးဒံ, ဆါလးလးဒံ, န့ၣ်န့ၣ် လၢနမိၢ်န့ၣ် လၢနမိၢ်န့ၣ် ဆါလးလးဒံအံၤ နလဲၤပှ့ၤဟီၣ်ခိၣ်အံၤအီၤ, ဆါလးလး, ယၤဒံ ယၤဒံ, ဘၣ်ဘၣ်ဘၣ်, ပှၤကိး, ယၤအီၤဘၣ်လံနီၤထူနီၤ, ထူနဒဲမူဃ့လီၤ နတလဲၤလီၤ ယၤလဲၣ် နဒဲတလဲၤမးကိးဘိဃ့လီၤ, အထူ, တဲပှၤမ့ၢ်ဂ့ၤဒီးလၢထီၣ်ယၤအံၤ, ဒိလံလၢဝဲ, အံၤနီၤ မယိၣ်သံ မယိၣ်သံ ပှၢ်မိၢ်သၣ်ရၣ်အံၤနၤ ပှၤ, တၢ်လီၤမိၢ်သးအီၣ်မိၢ်ဂ့ၤဂၤ အထူဝဲ တၢ်လဲၤဘ့အီၣ်လီၤထူ, နၤအီၤ နၤမ့ၢ်ဘၣ်နီၤ, ဒီဒူၣ်နၤနီၤ ပသးအီၣ်မးလီၤ ဘၣ်လီၤကဆၢမး, ဒိလဲၤဘ့အီၣ်ဖဲလီၢ်ကျါလီၤအံၤ, တကံလိဆါလီၤဒိအံၤ, တဲတဘၣ်ဘၣ်နီၤ, ဒီဒူၣ်, မိၢ်ဂ့ၤသၣ်နီၤ နၢ်ဖရံနီၤ ပှၢ်, အဂီၤလဲၣ်လဲၣ်အံၤ မိၢ်ဂ့ၤသၣ်နီၤ ပုၢ်ဖိဝဲၢ်ဖိနီၤ မိၢ်ဂ့ၤသၣ်နီၤ ပှၤကညီလၢအီၣ်မိၢ်ဂ့ၤသၣ်ဝံၣ်တဒူၣ်အံၤနီၤ လၢယဒိၣ်ဒီးနီၤ ကမီၤဖိကျိ မိၢ်ဂ့ၤသၣ်လဲၣ်လဲၣ်နီၤ. တၢ်အံၤဘၣ်လဲၤပှ့ၤ နလဲၤပှ့ၤအီၤလၢမဲၢ်ဆီးဃီအဒိ, အီၤမဲၢ်တီလီၤနီၤ. အကၠူနဒဲနမံၤမးဘၣ်သးနဒဲ, ပှၤဒၣ်န့ၣ်, အီၣ်အါတလၢဟီဂၤ, မၤလၢဖးနၢ်လံမး တမံၤမးဘၣ်သးဘၣ်နီၤအံၤနီၤ, လီၤ, ဆှီ, ကွၢ်ဒီးလၢတလိၣ်ဒီး ဟးကွၢ်ဒီးတၢ်လၢ, ဟးဟံၣ်လဲၤဘူးလီၤ, နမၤဒ်လဲၣ်ကၠူ, တဲန့ၣ်ဒုးလီၤနၤအံၤ, တဲန့ၣ်လီၤဒံး, အတဲဃဲတြီၤ လၢနဃဲဃဲတြီၤဝဲဒီးဆံၣ်တဲနဲဒ်လဲၣ်, ပှၤနဒီးဖိဝဲထူ, နီၤမိၢ်ပှၢ်နီၤ ဖိဒိၣ်ခွါတဲဃဲတြီၤနီၤ မိၢ်ပှၢ်ဝဲဂ့ၤမးဒီးဖိဝဲ, ဒီးဖိဝဲဟးသူမုၣ်နီၤတြဲၤဂၤ, ပတဲဝဲနီၤထူနီၤ, ဒီးသူတြဲၤ ဒီးသူမုၣ်နီၤတြဲၤဂၤလီၤထူနီၤ, ဒိးတွဲတၢ်ဂီၤခံဂၤဘ့ၣ်, နပုၢ်ဖးဟံၣ်ထူနီၤတၢ်ဂၤနီၤ ထီနီၤ, အထီယဘၣ်ထူနီၤ, မ့ၢ်မီလီၤတုၤသီလီၤမးနီၤ, တုၤသီသီလီၤနီၤဝဲ တုၤသီသီလီၤနီၤ, အိၣ်ကနၤအံၤဒံးနီၤ နတဲမံၤကမၣ်ဘၣ်သး, မံၤနီၢ်သး အတုၤလၢခံနၣ်ရံၣ်, ကန့ၣ်လဲၤဘူၣ်လၢဝဲလဲၣ်နီၤ, နတၢ်န့ၣ် အဝဲအီၣ်တၢ်ဘ့ၣ်အါကဲးနီၤဘၣ်ဒီးနီၤ, အီၣ်ဘၣ်ခံဘ့ၣ် လၢအံၤနီၤ, ဟးကွၢ်ဒီးတၢ်လီၢ်နီၤအံၤနီၤ အဝဲဒၣ် ပှၤဆံလၢ်နီၤ တၢ်ကျးတၢ်သူၣ်တၢ်သၣ်နီၤအံၤနီၤ လၢဝဲ ဒံၣ်ဘိထီဖုဒိးခီၣ်ထံးနီၤအံၤ အံၤနီၤ ပှၤဆံလၢ်နီၤ တၢ်လၢပှၤဆံလၢ် ပှၤနမၤဒီးတၢ်ယဲၢ်န့ၣ် တဘၣ်တဲဘၣ် သိးယီၣ် ပလၤလၤလၤ ဝံၣ်ကိးဝံၣ်ကိးဝဲန့ၣ် မၤလီၤဒီးပှၤဆံလၢ်တစဲးန့ၣ် နီၤထူနီၤ, နအီၣ်ဝံၤယၤထူနီၤ တၢ်ဒိးတၢ်လၢ်ထူနသူအီၣ်ယီၣ်န့ၣ်, နဟံၣ်ဝဲတ့ၢ်နသူအီၣ်ယီၣ်အီၤ, လၢလူၤလူၤအီၣ်ဝံၤဝဲလၢဝံၤဧါ, ဘၣ်သူၣ်ဒီးဖးသဲမုၣ်ဒီးပှၤစ့ယၤန့ၣ် ဒံၣ်ဘိထီဖု မ့ၢ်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  အီၣ်ဂီၤဝဲဒၣ်လၢန့ၣ်တဘၣ်ဒီးပှၤ, ပှၤကညီဘၣ်မၤအီၣ်ဘၣ်မၤအီၣ်ယၤအံၤနၤဧၢ ဘၣ်သူၣ်အီၤဘၣ်ဖျးအီၣ်ကိးညါတစဲးဖိနီၤ, မ့ၢ်ပှ့ၤအီၣ်လဲၤလဲၤဘျီ အဝဲ စ့လၢလီၤအံၤ, နမ့ၢ်တပှ့ၤအီၣ်ဘၣ်န့ၣ် အဝဲနမ့ၢ် သူၣ်အီၣ်ဖျးအီၣ်ယၤန့ၣ် ကိးညါယဲၢ်ကဲထီၣ်ပှၤကညီ, ဘၣ်မၤယၤကဘၣ်အီၣ်ယၤအံၤ, မ့ၢ်လဲၤဒိလၢကွၢ်ယတၢ်ဖျးလဲၤလိာ်အံၤ ပှၤသူၣ်အီၣ်တၢ်နီၤအံၤ, တဘၣ်ဒိးနၤ ပှၤဒိၣ်ဖုဒီဒူၣ်မးနီၤ, နမၤနဘၣ်ဒိးတကျိၤအံၤ ပှၤတဘၣ်ဒိးနၤဧၢ, တဘၣ်ဒိးကျိး တဘၣ်ဒိးကျိးနီၤ, ပှၤကစၢ်ဖျးကဖူလဲၣ်ကိၣ်, ဒိၣ်ဖုအဝဲနဆါန့ၢ်နီၢ်နီၢ်လံဧါအံၤ, မ့ၢ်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  နၤနကဲနၤနမၤတၢ်နီၤ သူၣ်လီၤဝဲသီအိၣ်က့ၤ, လီၢ်လံၤအိၣ်က့ၤနီၤ တဘၣ်ဒိးနီၤ ဖးကၣ်ဖးကၣ်နီၤ ယနၤ ကြီနၤထူဧါ, ထူန့ၣ်နတသူအီၤနီတဘ့ၣ်အီၤတဘၣ်ဒီး, အတၢ်လီၢ်အိၣ်ဝဲယၤထူ ယကဘၣ်လဲၤပှ့ၤ, ကစၢ်မၤလဲၤလိၤတဘၣ်ဒီးနီၤ သ့အီၣ်လံနီၤ ယဘၣ်မ့ၢ်လိၣ်ဘၣ်အီၣ်တဘၣ်ဒီးအဂၤဟဲ, ကးလၢပူၤကၢၢ်ဟၢနီၤ ပူၤကၢၢ်ဟၢ ပဝၢ်တဘၣ်ဒီးဂ့ၤမး ပူၤကၢၢ်ဟၢသူအီၣ်ကဘၣ်ဒီး, တထံၣ်ညါပူၤကၢၢ်ဟၢဝဲမၤခုမၤဃ့အသးဘျီ, သူပသ့တဘၣ်ဒီးတကျိးတအံၣ်ဃီဘၣ်, ပမိၢ်ကိးသ့ၣ်, အံၤန့ၣ်, ယဲၢ်ပီၢ်ဃိးပီၢ်လံ, ယဲၢ်ပီၢ်ဒီးဃိးပီၢ်နီၤ, ယဲၢ်ပီၢ်ဒီးဃိးပီၢ်န့ၣ်, အဝဲဒၣ်နပၢ်ဖှိၣ်ကအိၣ်ဆံးအါလဲၣ်, တပံၤနီၤ အဝဲဒၣ်, ယဲၢ်ပီၢ်, မၤခၢးမုၣ် မၤခၢးမုၣ်နီၤ အဝဲဒၣ်တကိးဘျ့သၣ်အိၣ်က့ၤနီၤအံၤ, အထူနကျးဒၣ်န့ၣ်န့ၣ် ကတဲအဝဲနီၤ, ယဲၢ်ပီၢ်ဒီးဃိးပီၢ်န့ၣ် အိၣ်ယဲၢ်ပီၢ်မ့ၢ်ဝဲလဲၣ်ကတဲ, တဲမနီၤ, အတမၤယဲၢ်ပီၢ်, ယဲၢ်ပီၢ်ဒီးဃိးပီၢ်ဒွးမနီၤ ယဲၢ်ပီၢ်ဒီးဃိးပီၢ်န့ၣ် နဘှီးန့ၣ်အိၣ်ဆံးအါလဲၣ်, ယဲၢ်ပီၢ်ဒီးဃိးပီၢ်န့ၣ် ကွၢ်မ့ၢ်ထံလၢဃီ, ဘၣ်ဒီးယဲၢ်ပီၢ်ဒီးဃိးပီၢ်န့ၣ် နဘှီးအိၣ်ဆံးအါလဲၣ်ထူ, ယကွၢ်မ့ၢ်ထံလၢ ယဲၢ်ပီၢ်ဒီးဃိးပီၢ်နဘှီးအိၣ်ဆံးအါ ယဘၣ်ဝဲ, ဝဲယဒိၣ်ဖုနံၤက့ၤတဲနၤ, အံၤနီၤ ကိးကံစၢ်နီၤ မလကီ မလကီ, ပယီၤန့ၣ်ကိးယဲလဲၣ် အဝဲဒၣ် သ့ဘီသံနီၤ, သ့ဘီသံ, သ့ဘီသံစံၣ်ဒဲး အိၣ်ထူၣ်ယၤလီၤနီၤ, လၢလီၤဒုလီၤန့ၣ်, လူသၣ်အဝဲဒၣ်, ပှၤလီၤကဲမးတဖျၢၣ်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 ဖးဒိၣ်နီၤ လူသၣ်လၢနီၤ, လူသၣ်နီၤလၢတၢ်တကျါန့ၣ် ပှၤဘၣ်ဂၤသူၣ်ပှၤန့ၣ်အံၤ လူသၣ်လၢဒုး ဆါဝဲဂၤနီၤ, လၢညါပတၢ်အီၣ်တၢ်အီပဝဲအီၤဒီးထိးသိဝံၣ်မးနီၤ လူသၣ်နီၤ, ဝဲနကွၢ်န့ၣ် အံၤလၢအိၣ်လၢန့ၣ်အိၣ်လူသၣ်လဲၤလဲၤနီၤ ပဝဲ, ဒိလံဝံၤလံဒီး, ယနၢ်နၤထူနီၤ, လၢသးလၢသး ဖိကိးဝဲလၢလၢသး, လၢသးလၢသး, အဒိဖျၢၣ်နီၤ ဖးတံၢ်ဖျၢၣ်နီၤ တၢ်အံၤ, တၢ်ဖျၢၣ်ဖးတံၢ်နီၤ ပှၤလၢပယွၤ, အတံၢ်နီၤ တၢ်သူၣ်တၢ်သၣ်နီၤ ဝဲနီၤ ပှၤ, ထံဆါနၤ ပကၢၢ်သူအီၤတၢ်အံၤ, ထံအိၣ်ဒီးကရံမတၤသဲး ပှၤကနၤကြီနၤ, န့ၣ်အကစၢ်လၢန့ၣ်န့ၣ်, အကစၢ်ဖိးကၤထီၣ်တၢ်, ဘၢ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  အိၣ်လၢမၤနုၤလီၤတၢ်, မၤနုၤလီၤအံၤ, တပာ်နီၣ်ခွဲးအီၤ တပာ်နီၣ်ခွဲးအီၤ, မ့ၢ်န့ၣ်ဒီး, ကွဲးအဲၣ်လီၤ, မ့ၢ်ဧါ ကဟဲဧါ, မ့ၢ်ဧါ, နဲၣ်နီၤနီၤ, ယန့ၣ်လီၤ, မ့ၢ်မီၢ်ယလဲၣ်, နတၢ်ဒုးလီၤနပျဲနဖးဒံး, ကိးကိးန့ၣ်, သိးညါနီၤ, ယဆိကမိၣ်သးသိးညါယဲဒီးထူ, ဟဲနီၤထူနီၤ, သိးညါကဟဲပှဲၤဖျၢၣ်လီၤ, သိးညါသၢဖျၢၣ်ယၤနီၤ အပှၤထံဆးထံဆးထံဆး, အဝဲန့ၣ်မးနီၤ, ကဘၣ်ထံဆးနီၤ, န့ၣ်လီၤတၢ်ဘျုးမူတကိးသ့ၣ်နီၤ, ဆူၣ်မး, န့ၣ်အီၣ်ကဲကိးလံကိးဂၤနီၤ.